နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်ခဲလၢာ် ဒီပုၢ်ဝဲၢ်ယအိၣ်ဒီးတၢ်ကစီၣ်တထီဘၣ်တခါ ယဟံးန့ၢ်ဝဲဒၣ်လၢ ข่าวสดออนไลน์ အဝဲကွဲးလီၤတၢ်ကစီၣ်တခါအံၤ အခိၣ်တီတဲဝဲ คนร้ายอาวุธครบมือ บุกถล่มจุดตรวจนราธิวาส ทหารพรานเสียชีวิตห้า บาดเจ็บห้า တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးလၢ ภาคใต้ တကပၤ တဲဝဲဒၣ်ပှၤအၢဖိ ကၠီဒီးတၢ်စုကဝဲၤသ့ၣ်တဖၣ် အဝဲခးဝဲဒၣ်တၢ်သမံသမိးအလီၢ်လၢကီၢ်ရ့ၣ်န့ၣ် นราธิวาส ဖဲန့ၣ်န့ၣ် တဲဝဲဒၣ်ယိၤသုးဖါသူသံဝဲဒၣ် ဖဲတၢ်သမံသမိးအလီၢ်န့ၣ် ယဲၢ်ဂၤတဘျီဃီ ဒီးဘၣ်ဒိဝဲဒၣ်ယဲၢ်ဂၤစ့ၢ်ကီးန့ၣ်လီၤ. အဝဲအံၤန့ၣ် မ့ၢ်ကဒီးဝဲဒၣ်တၢ်သဘံၣ်သဘုၣ်လၢအကဲထီၣ်သးတဘျီ တၢ်တဘျီညါဒုး ပမ့ၢ်တဲ လိၤလိၤန့ၣ် ပှၤဖးဆူညါ ယိၤသုးသံတဘျီဃီယဲၢ်ဂၤညါ တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 22 နွံ 2026 ဖဲမုၢ်နၤခီ 8 နၣ်ရံၣ် 8 ပနံး ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တထီလၢကဲဆီးဘၣ် တဲဝဲဒၣ်ဖဲတၢ်တနံၤညါအံၤလီၤ ကဘၣ်ဝဲဒၣ်ဖဲဟါခီလီၤ တၢ်ခံၣ်လီၤယီၢ်ယၤထီၣ်ဖဲ 6 နၣ်ရံၣ်အမံးနံး 50 ပှၤဘၣ်မူဘၣ်ဒါလၢလီၢ်ကဝီၤဖဲန့ၣ်န့ၣ်ဒီး ကိးဝဲဒၣ် สปก. อำเภอระแงะ အဝဲဒိးန့ၢ်ဘၣ်ဝဲဒၣ်တၢ်ကစီၣ်တဲဝဲဒၣ်ပှၤအၢဖိသ့ၣ်တဖၣ် သူဝဲဒၣ်ကျိတၢ်စုကဝဲၤခးဝဲဒၣ်တၢ်သမံသမိးအလီၢ် အမံၤလၢ ဘူက့ၣ်စါမံ အိၣ်ဝဲဒၣ် หมู่ที่ 7 บ้าน သဝီန့ၣ် ကိးဝဲဒၣ် บ้านตลาดตันหยงมัด ตำบลตันหยงมัด อำเภอระแงะ จังหวัดนราธิวาส မ့ၢ်တၢ်လီၢ်လၢ အိၣ်ဝဲဒၣ်လၢ မလ့ၡါအကီၢ်ဆၢတကပၤန့ၣ်လီၤ. ဒီးတၢ်လီၢ်ဖဲန့ၣ်န့ၣ်ဒုး ပသ့ၣ်ညါလီၤလၢပှၤအၢဖိသ့ၣ်တဖၣ်န့ၣ် အသူဝဲဟူးဂဲၤထီဘိလီၤ. လၢအကျိၤကျဲဒၣ်ဝဲန့ၣ် အဲၣ်ဒိးနီၤဖးထံနီၤဖးကီၢ် အဲၣ်ဒိးန့ၢ်တၢ်သဘျ့ အဲၣ်ဒိးကဲထီၣ်ဝဲဒၣ်အကစၢ်ထံကစၢ်ကီၢ်က့ၤ တၢ်ကစီၣ်န့ၣ် တဲဝဲဒၣ်လၢပှၤအၢဖိန့ၣ်ဒုး တဘၣ်တၢ်သ့ၣ်ညါအနီၣ်ဂံၢ်နီၣ်ဒွးလီၤတံၢ်လီၤဆဲးဘၣ် မ့ၢ်ပှဲၤဂၤလဲၣ် တသ့ၣ်ညါဘၣ်. ဟဲဒိးဝဲဒၣ်မီတကါသူသူ ဖိဒီတဘ့ၣ် တုၤမ့ၢ်လၢလဲၤတုၤဝဲဒၣ်ဖဲတၢ်သမံသမိးအလီၢ်တတီၤန့ၣ် အဝဲကဝံၤဆိဝဲဒၣ်တၢ်သမံသမိးအလီၢ် ဒီးမ့ၣ်ပိၢ်တဲဝဲဒၣ် ဝံၤဘျီန့ၣ် ထုးထီၣ်ဝဲဒၣ်အကျိန့ၣ် ခးတၢ်ပျုၤလီၤဝဲဒၣ် ယိၤသုးဖါသူလၢခိးတၢ်ဖဲန့ၣ်န့ၣ် ဝံၤဘျီန့ၣ်ဒီးထွဲလီၤ. စံၣ်ဝဲဒၣ်လီၤ စံၣ်ဝဲဒၣ်လၢ ကျဲနီၣ်ဂံၢ်လွံၢ်ဝးယဲၢ်ယဲၢ် ကျဲန့ၣ်ဒီးလဲၤဝဲဒၣ်လၢ တၢ်ယိၤမးဆူ တၢ်လီၢ်ဒူၣ်စိယီၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါန့ၣ်ဒီး တဲဝဲဒၣ်လၢခီဖျိလၢ အသုဝဲနုာ်လီၤခးဝဲဒၣ်တၢ်သမံသမိးအလီၢ်တဘျီညါအံၤန့ၣ် ပကိးလၢ อสทพ อาสาสมัครทหารพราน ယိၤသုးဖါသူလၢမုာ်သး မၤကလီလဲၤကဲသုးသ့ၣ်တဖၣ်န့ၣ် သံဝဲဒၣ်လၢတၢ်လီၢ်ဖဲန့ၣ်တဘျီဃီယဲၢ်ဂၤ ဒီးဝံၤဘျီန့ၣ်ဒီး တဲဝဲဒၣ်ပှၤသဝီဖိ ဒီးပှၤဘၣ်မူဘၣ်ဒါ ဘၣ်ဒိကဒီးဝဲဒၣ်ဖဲန့ၣ်ယဲၢ်ဂၤန့ၣ်လီၤ. ဖဲတၢ်ကဲထီၣ်သးဝံၤအလီၢ်ခံန့ၣ်ဒီး ပၢၤကီၢ်ဒီးသုးသ့ၣ်တဖၣ် ဒီးပၢပြးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ကရီလဲၤနုာ်လီၤဝဲဒၣ်လၢတၢ်လီၢ်ဖဲန့ၣ်န့ၣ် ဝံၤဘျီန့ၣ်ဒီး လူၤဝဲဒၣ်ပှၤအၢဖိသ့ၣ်တဖၣ်တပျၢ်ဃီန့ၣ်လီၤ. မ့ၢ်ချုးတချုးဒုးတဲတဘၣ်ဘၣ် ဒီးပာ်ဖျါထီၣ်က့ၤဝဲဒၣ် သုးဖိယဲၢ်ဂၤ လၢအဝဲဟ့ၣ်လီၤကွံာ်ဝဲဒၣ်သးသမူတဘျီညါအံၤ တိခိၣ်တဂၤန့ၣ် အမံၤလၢ จ่าสิบเอก ธีรยุทธ โสมะเกิด တၢ်တဂၤဒုးအိၣ်ဒီးအလီၢ်လၤအိၣ်ဒီးပတီၢ် မုၢ်နီၤလီၤ. ဝံၤဘျီန့ၣ်ဒီး အဝဲဒၣ် ဆူမဲာ်ညါတဂၤန့ၣ်ဒုးကဲပှၤသုးဖိလဲလဲလီၤ อส ทหารพราน လဲလဲလီၤ. ခံဂၤတဂၤန့ၣ် အမံၤလၢ อสทพ ซากิริยา เจนะ တၢ်တဂၤန့ၣ်ဒုး ယဆိကမိၣ်သးကမ့ၢ်ပှၤဟီၣ်ကဝီၤဖဲန့ၣ်လီၤ. ပကွၢ်လၢအမံၤဒုးမ့ၢ် ပှၤဖဲ ภาคใต้ သ့ၣ်တဖၣ်န့ၣ်လီၤ. အမံၤအသၣ် သၢဂၤတဂၤန့ၣ် อสทพ วิมล ดาบทอง သၢဂၤတဂၤန့ၣ် อสทพ ณัฐสิทธิ์ แก้วเสนา ဒီးယဲၢ်ဂၤအကတၢၢ်တဂၤန့ၣ် อสทพ ซอลาฮูดิน ปิ တၢ်တဂၤသနာ်က့ ယဆိကမိၣ်သးကမ့ၢ်ပှၤလၢအိၣ်ဖဲ ภาคใต้ ဟီၣ်ကဝီၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ လီၤပျံၤလီၤဖုးတခါကဒီး လၢကဲထီၣ်အသးလၢ ภาคใต้ တကပၤန့ၣ်လီၤ. ဒီးယကွၢ်ကွၢ်ဒီးပှၤမံၤပှၤသၣ်သ့ၣ်တဖၣ်န့ၣ်ဒီး ယဆိကမိၣ်သးဒီး တပာ်ဒီးပှၤကူဖိပှၤကညီဖိဘၣ် ဒီးပဆၢမုၢ်လၢ် လၢပတဘၣ်သးနၢ်ဟူဘၣ် လၢပပှၤကညီဖိလၢအလဲၤကဲသုးလၢ ภาคใต้ အိၣ်ဒီးဒူၣ်ညါ ပတဘၣ်သးနၢ်ဟူလၢပပှၤကလုာ်သ့ၣ်တဖၣ် ကဘၣ်သံဘၣ်ဆါဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တထီဘၣ်လၢ ข่าวสด ကွဲးလီၤဃာ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.